Okay နီၤ ဒီပုၢ်ဒီဝဲၢ် တနံၤညါအံၤဒုး ဟဲလီၤကဒီးလၢတၢ်ကစီၣ်အသီတခါနီၤ ဒီပုၢ်ဒီဝဲၢ်နီၤ. အဃိတၢ်န့ၣ် တနံၤညါအံၤတချုးလၢယကလဲၤလၢတၢ်ကစီၣ်ဒံးဘၣ်န့ၣ်နီၤ ဒီပုၢ်ဒီဝဲၢ် အဲၣ်ဒိးတဲပၠးဝဲ ဒီပုၢ်ဒီဝဲၢ်တမုၢ်တကိးသ့ၣ်တဖၣ်တစဲးဖိနီၤ, အဲၣ်ဒိးရှဲပၠးတၢ်ဂ့ၢ်တစဲးဖိနီၤ. အဃိသတးန့ၣ် တၢ်လၢပတဲလီၤတၢ်ကစီၣ်န့ၣ်နီၤ ဒီပုၢ်ဒီဝဲၢ်နီၤ ပတနီၤနီၤဒုး တမ့ၢ်လၢပယၢၤမံၤယၢၤတၢ်တမ့ၢ်ဘၣ်, ပပာ်ဒ့ၣ်ပာ်ကမၣ်အဝဲသ့ၣ်ဒီးတမ့ၢ်စ့ၢ်ကီးဘၣ်နီၤ. တမ့ၢ်လၢပတဲတၢ်ကစီၣ်အံၤလၢအဝဲဒၣ်ပနီၢ်တဂၤပဃုထၢထီၣ်ပတၢ်ထံၣ်ဒီးပကတဲတမှံတၢ်ဒ်န့ၣ်တမ့ၢ်ဘၣ်. အဃိသတးန့ၣ် အဝဲဒၣ်တၢ်ဂ့ၢ်တၢ်ကျိၤပူၤန့ၣ်နီၤ အါတက့ၢ်လၢယဲန့ၣ် ယဃုဖးလၢတၢ်ကွဲးလီၤမ့ၢ်အိၣ်ဒီးယတဲထွဲလီၤ, ဒီးတၢ်ကွဲးလီၤလီၤ. မ့မ့ၢ်လၢပှၤဆှၢန့ၢ်အတၢ်ကစီၣ်လၢပှၤနီၢ်ကစၢ်န့ၣ်နီၤ အဝဲ ပှၤလၢပကနၣ်န့ၣ် မ့မ့ၢ်ပှၤမုၢ်ဆ့ၣ်မုၢ်ဂီၤတဘျီတခီၣ် ပှၤကမျၢၢ်သ့ၣ်ဆှၢတၢ်ကစီၣ်န့ၣ်နီၤ ယတတဲလီၤနါစိၤဘၣ်, ဘၣ်မနုၤဃိ ယဃုသ့ၣ်ညါဝံၤမး ဒီးယသံကွၢ်သံဒိးလၢ ခိၣ်နၢ်သ့ၣ်တဖၣ်လၢအိၣ်လၢဟီၣ်ကဝီၤလၢတၢ်တီခိၣ်ရိၣ်မဲသ့ၣ်တဖၣ်မး မ့မ့ၢ်အမျးကယၤမ့ၢ်အိၣ်လၢအသ့ၣ်အုၣ်သးမ့ၢ်အိၣ်မးဒီးယတဲလီၤလီၤ. အဃိသတးန့ၣ် တနံၤညါအံၤန့ၣ် တၢ်ဂ့ၢ်တခါဒုးမ့ၢ်တၢ်ဂ့ၢ်လၢအရ့ဒိၣ်လီၤ ဒီပုၢ်ဒီဝဲၢ်နီၤ. အဃိန့ၣ် ယတအဲၣ်ဒိးယၢၤပှၤမံၤပှၤသၣ် ကိးမံၤပှၤမံၤပှၤသၣ်န့ၣ် တမုာ်ဘၣ်ပှၤက့ဘၣ်နီၤ. ပမၤတၢ်ကစီၣ်သနာ်က့န့ၣ် ခီဖျိသးလၢတၢ်အိၣ်သးကပၤပၤအဖီခိၣ်အံၤန့ၣ် ပတဲခဲန့ၣ်တၢ်လၢပပှၤကလုာ်သ့ၣ်တဖၣ်အဂီၢ်လီၤနီၤ. အဃိတၢ်န့ၣ် အဝဲဒၣ် ပမၤတၢ်ကစီၣ်ဒီးပဒုးဖျါပတၢ်ကစီၣ်အံၤ တမ့ၢ်လၢပငါဝဲဒၣ်ကမျၢၢ်ဘၣ်, ပငါပကညီကီၢ်သူလ့ၤသုးမုၢ်ဒိၣ်တမ့ၢ်ဘၣ်, ပဟ့ၣ်ဝဲသ့ၣ်ဒီးကျိၣ်ဒီးစ့လၢ ဟးဃုန့ၢ်ပှၤတၢ်ကစီၣ်လၢဟးက့ၤဆှၢန့ၢ်ပှၤလၢပကဒုးအီၣ်ယၤန့ၣ် တအိၣ်နီတဂၤဘၣ် ကီၢ်သူလ့ၤပူၤနာ်က့. ဒီးလၢကမျၢၢ်စ့ၢ်ကီး ပတမ့ၢ်ပဟးမၢန့ၢ်ကမျၢၢ်လၢဟးဃုန့ၢ်ပှၤတၢ်ကစီၣ်ဒ်န့ၣ် ဟဲက့ၤတဲပျးပှၤဒီးပကတဲလီၤဒီးပန့ၢ်ဘၣ်စ့ယၤတမ့ၢ်ဘၣ် ဒီပုၢ်ဒီဝဲၢ်နီၤ. မ့ၢ်ဝဲဒၣ်ကမျၢၢ်အတၢ်တူၢ်ဘၣ်လၢ ပှၤသုတၢ်စုဆူၣ်ခီၣ်တကးလၢကမျၢၢ်အဖီခိၣ်သ့ၣ်တဖၣ်န့ၣ် ခီဖျိသးလၢ အသ့ၣ်ဒိၣ်စိဒိၣ်ကမီၤတၢ်စုကဝဲၤ တၢ်သုတၢ်စုဆူၣ်ခီၣ်တကးလၢ အဝဲကမျၢၢ်အဖီခိၣ်ဒီးကမျၢၢ်တူၢ်ဝဲတသ့ဘၣ်ဒီး ကသန့ၤကဒါအသးလၢပှၤလၢကတိၤပၢတၢ်လၢအဝဲသ့ၣ်ဂီၢ်သ့ၣ်တဖၣ် ဒ်သိးတၢ်ဂ့ၢ်တၢ်ကျိၤသ့ၣ်တဖၣ် ပှၤလၢအဲၣ်ဘၢအပှၤကလုာ်သ့ၣ်တဖၣ် လၢအတၢ်အဲၣ်ဘၢသ့ၣ်တဖၣ်ကလီၤဘံၣ် အတၢ်လီၤဘံၣ်လီၤဘၢသ့ၣ်တဖၣ်ကဖျါထီၣ်ဒီးပှၤကသ့ၣ်ညါထွဲတၢ်ဂ့ၢ်အသိးန့ၣ်လီၤ. အဝဲ ကမျၢၢ်သ့ၣ်တဖၣ်မ့ၢ်ဂ့ၤ, သုးမုၢ်ဒိၣ်သ့ၣ်တဖၣ်မ့ၢ်ဂ့ၤလၢ အအဲၣ်ဘၣ်ပှၤဒီးအဝဲသ့ၣ်ဆှၢန့ၢ်ပှၤတၢ်ဂ့ၢ်တၢ်ကျိၤလီၤ. ဒီးပှၤဆှၢန့ၢ်ပှၤတၢ်ဂ့ၢ်တၢ်ကျိၤအံၤန့ၣ် ဒ်သိးယတဲတ့ၢ်သိး တမ့ၢ်ထဲလၢကီၢ်သူလ့ၤသုးမုၢ်ဒိၣ်ဘၣ်, အအိၣ်လီၤ. ကလုာ်ဒူၣ် ကရၢတဖု ကညီကရၢကရိလၢအဖီၣ်စုကဝဲၤန့ၣ် ကိးဖုဒဲးန့ၣ် အဝဲဆှၢန့ၢ်ပှၤတၢ်ဂ့ၢ်တၢ်ကျိၤအိၣ်လီၤ. တဘျီတခီၣ်န့ၣ် ပကနၣ်နာ်က့န့ၣ် ဝဲဒၣ်ပဖးအီၤ ဒီးပပှဲၤအီၤ ပဖးကွၢ်ဝဲတၢ်ကလုၢ်တဖၣ်မ့ၢ်အလီၤတံၢ်ဧါ တလီၤတံၢ်ဧါ ဝံၤမးဒီး ပဒုးဘိးဘၣ်ရၤလီၤဒီပုၢ်ဒီဝဲၢ်သ့ၣ်တဖၣ်လီၤ. အဃိသတးန့ၣ် တနံၤညါအံၤန့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်အသးန့ၣ် ခီၣ်ထံးခီၣ်ဘိန့ၣ် ကမ့ၢ်ဝဲဒၣ် BGF အတၢ်ဂ့ၢ်ဒီးလီၤ. BGF သုးသ့ၣ်တဖၣ် ဒီးပယီၤသုးသ့ၣ်တဖၣ်န့ၣ် မၢဆူၣ်ဝဲဒၣ်ဒူဖိသဝီဖိကမျၢၢ်ဖဲသုးက့တၢဟီၣ်ကဝီၤနီၤ. တၢ်ဂ့ၢ်န့ၣ် ဟဲကဲထီၣ်အသးဒ်အံၤနီၤ. ကမျၢၢ်သ့ၣ်တဖၣ်န့ၣ် တူၢ်ဘၣ်တၢ်ဝဲန့ၣ် ဖးယံာ်လံတဲဝဲဒၣ် သနာ်က့န့ၣ် အဝဲသ့ၣ်တီၣ်ဖျါထီၣ်ဝဲဒၣ်လၢကီၢ်သူလ့ၤသုးမုၢ်ဒိၣ်အိၣ်လၢသုးက့တၢဟီၣ်ကဝီၤပူၤ, ဒီးကီၢ်သူလ့ၤသုးမုၢ်ဒိၣ်န့ၣ် တဲထွဲဝဲဒၣ်တၢ်ဂ့ၢ်ဒ်အံၤ, ဒီးအဝဲဒၣ်ဆှၢကဒီးဝဲတၢ်ကလုၢ်ဆူပအိၣ်, ဆှၢကဒီးတၢ်ကလုၢ်ဆူပအိၣ်န့ၣ် တချုးလၢတၢ်ဂ့ၢ်ဝဲကဲထီၣ်ဒံးဘၣ်ဒီး မ်ပကတဲဆိဒီးဒ်သိးကမျၢၢ်သ့ၣ်တဖၣ်ကနၢ်ပၢၢ်ထွဲဝဲအသိးန့ၣ် တဲဝဲဒၣ် ထံဖိကီၢ်ဖိကမျၢၢ်နၢ်ပၢၢ်ထွဲဝဲအသိးန့ၣ် မ်ပဘိးဘၣ်ရၤလီၤန့ၢ်အီၤဒီး ယကဘိးဘၣ်ရၤလီၤန့ၢ်အီၤဒၣ်ဝဲ. သနာ်က့တၢ်ကစီၣ်ဒီးအကျိၤအကျဲသန့တအိၣ်ဒီးဒူၣ်ပသ့ၣ်ညါလီၤ. ဒီးပကညီဒီကလုာ်စၢဖှိၣ်ကရၢစ့ၢ်ကီး တၢ်ကစီၣ်ပှဲၤကျိၤဝဲဒ်အဖးဒိၣ်အိၣ်, ဒီးတၢ်ကစီၣ်အဂၤလၢ one personal နီၢ်ကစၢ်တဂၤတၢ်ကစီၣ်ဒီးအိၣ် သနာ်က့ ဒီးအဝဲ ပသ့ၣ်ညါဘၣ်ဝဲဒၣ်လၢ ခိၣ်နၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢဘၣ်မူဘၣ်ဒါတဂၤဒီး အဝဲဆှၢန့ၢ်အတၢ်ဂ့ၢ်တၢ်ကျိၤတခါအံၤ မ့ၢ်ပာ်ဖျါန့ၢ်အီၤဒီး ခီဖျိသးလၢအဝဲန့ၢ်ဝဲလၢကမျၢၢ်အအိၣ် ဒီးအဝဲသ့ၣ်တဲဝဲစ့ၢ်ကီးလီၤ. ပမ့ၢ်တဲနာ်က့သ့ၣ်န့ၣ် တၢ်လၢဒုၣ်ဒါန့ၣ်လဲၤတဲလၢကီၢ်ပူၤ ကကနၣ်နီတဘျီဘၣ်မ့ၢ်ဧါ. အဝဲသ့ၣ်န့ၣ်ကၠီၤစုကဝဲၤ ဒီးကိးလီၤသးလၢပိာ်ခွါစ့ၢ်ကီးလီၤ. အဃိသတးဒီး သနာ်က့န့ၣ် အဝဲ နကလဲၤတဲအီၤလၢကီၢ်ပူၤဒီးကကနၣ်ဘၣ်နီၤ တဲဝဲအဃိန့ၣ်ဒီး ဒ်သိးထံဖိကီၢ်ဖိကနၢ်ဟူဘၣ်ဝဲတၢ်ဂ့ၢ်တခါအံၤအဖီခိၣ်န့ၣ်နီၤ မ့ၢ်တဲပျးလီၤနီၤ. အဃိသတးတၢ်ဆၢကတီၢ်လဲၤတလၢသးအါလံ ဒီပုၢ်ဝဲၢ်ဒီး ပကလဲၤဆူတၢ်ကစီၣ်လီၤနီၤ. တၢ်ဂ့ၢ်န့ၣ်ကဲထီၣ်သးဖဲဒၣ် အဝဲဒၣ် ကဲထီၣ်ဝဲဒၣ်လၢ 2021 အခါလံၤလံၤနီၤ, လၢပသ့ၣ်ညါထွဲဝဲဒၣ်လၢ BGF 113314 ဒ်ပနၢ်ဟူမံၤဟူသၣ်ဖျါနီၤ, လၢအတၢ်ပၢတၢ်ဆှၢဘၣ်ဃးဝဲတၢ်ဂ့ၢ်တဘျီညါအံၤန့ၣ် စးထီၣ်သးလၢ အဝဲ 2022 လါ February ထီၣ်ဝဲဒၣ်တသီ လါ March နီၤ, လါ March ထီၣ်ဝဲဒၣ်တသီတုၤလၢဃုသီအနံၤန့ၣ်နီၤ, တၢ်ဂ့ၢ်ခါကဲထီၣ်သးသီသီလံသီလံနီၤ, ကဲထီၣ်သးဒ်လဲၣ်န့ၣ် လၢအမ့ၢ်ဝဲဒၣ်ချၢၣ်ဃဲၤနီၤ, ချၢၣ်ဃဲၤပယီၤသုးကလၢၤတၢ်လီၢ် BGF ဒီးပယီၤသုးပာ်ဖှိၣ်သုးကလၢၤတၢ်လီၢ်တတီၤလၢအအိၣ်ဝဲလၢချၢၣ်ဃဲၤသဝီပူၤ လၢသုးက့တၢဟီၣ်ကဝီၤပူၤဖဲန့ၣ် လၢအမ့ၢ်ဝဲဒၣ်ဖးကနုာ်ဒီး မိၢ်ဟ့ၣ်အတၢ်ပၢတၢ်ဆှၢဖဲန့ၣ်နီၤ, အဝဲသ့ၣ်သ့ၣ်တဖၣ်န့ၣ် ခဲမၤထီဒါအါထီၣ်ဝဲကမျၢၢ်တၢ်ခွဲးတၢ်ယာ် ဒီးမၤအၢမၤနးကမျၢၢ်ဒိၣ်ထီၣ် ဒီးမၢဆူၣ်မၢစိးဝဲကမျၢၢ်လၢတၢ်ဂ့ၢ်တၢ်ကျိၤမနုၤလဲၣ် ဒီးကမျၢၢ်သ့ၣ်တဖၣ်န့ၣ် ဘၣ်ပျံၤတၢ်ဖုးတၢ်အဖီခိၣ်တကးဘၣ်န့ၣ် အဝဲသ့ၣ်ဘၣ်လဲၤ အဝဲသ့ၣ်လဲၤတဘူၣ်ဘၣ် လဲၤမၤတဘူၣ်ဘၣ်န့ၣ် ကဘၣ်မၤ ခီဖျိကမျၢၢ်သ့ၣ်တဖၣ်တူၢ်ဝဲတကဲဘၣ်အဃိဒီး ကမျၢၢ်န့ၣ်တီၣ်ဖျါထီၣ်ဝဲလၢကီၢ်သူလ့ၤအိၣ်လံ ဒီးကီၢ်သူလ့ၤအီၤဒုန့ၣ် ခီဖျိလၢဒုၣ်ဒါအဝဲ တၢ်လၢ BGF ဒီးမ့ၢ်ပှၤလၢမၤသကိးတၢ်ဒီးပယီၤ ဒီးအဝဲကဲဝဲဒၣ်ပယီၤသုးမုၢ်ဒိၣ်တဖုလၢအအိၣ်ဂၢၢ်န့ၢ်ဝဲပယီၤကီၢ်ဆၢအဃိန့ၣ် မ့ၢ်ပှၤလၢထီဒါက့ၤအပှၤကလုာ် ခိၣ်နၢ်သိၣ်ဒူသ့ၣ်တဖၣ် ထီဒါက့ၤကမျၢၢ်သ့ၣ်တဖၣ်လီၤ. အဝဲန့ၣ်ရှဲရှဲဖိလီၤ. တလိၣ်ပတဲတၢ်ထီတဲတၢ်ဖုၣ်ဘၣ်နီၤ. ဒီးပှၤတနီၤထံၣ်ဝဲလၢပဒုးအ့ၣ်လိာ်တၢ် တဲဝဲလၢပတဲတၢ်ကစီၣ်န့ၣ် ပတဲအါတၢ်လၢပဒုးအ့ၣ်လိာ် ပမ့မ့ၢ်မ့ၢ်ကနၣ်မ့ၢ်ဆံးဆံးနီၤ ကရၢဖီၣ်စုကဝဲၤတဖုတဖုန့ၣ် ပတတဲဆါသုနီတဖုဘၣ်. သနာ်က့န့ၣ် လီၤဆီဒၣ်တၢ်န့ၣ် တၢ်လၢပပာ်ဂၢၢ်ပာ်ကျၢၤအီၤသ့န့ၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးပကညီဒီကလုာ်စၢဖှိၣ်ကရၢလီၤ. ကီၢ်သူလ့ၤန့ၣ် တၢ်ခဲလီၤ ရှဲလီၤအဝဲန့ၣ် တၢ်ဂုၤတၢ်ဂၤန့ၣ် ပာ်လၢခိၣ်နူာ်ပူၤ ဒ်လဲၣ်ဒ်လဲၣ်အီၤဒ်န့ၣ်နီၤ အဝဲဒၣ် အဝဲ စးထီၣ်ဝဲဒၣ်ဖဲလါထီၣ်ဝဲဒၣ် 1 သီတုၤလၢ 6 သီနီၤ လါမးရှးအပူၤအံၤန့ၣ်နီၤ အဝဲဒၣ်မိၢ်ဟ့ဒီးဖးကနုာ်ခံဂၤန့ၣ်နီၤ အဝဲသ့ၣ်မၢလီၤနဲၣ်လီၤဝဲဒၣ်သဝီဖိနီၤ လၢအဝဲဒၣ်သဝီန့ၣ်တဖျၢၣ်န့ၣ် သဝီဖိန့ၣ်ခံဂၤ တဲဝဲဒၣ်နီၤ လၢကဘၣ်လဲၤကွၢ်ဃုာ်န့ၢ်အဝဲသ့ၣ် drone လၢ drone န့ၣ် တဲဝဲဒၣ်ဖဲအပူၤကွံာ်တလါန့ၣ် ခီဖျိလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လဲၤတၢၤလီၤအဝဲသ့ၣ်တၢ်လီၢ်န့ၣ် ဖဲချၢၣ်ဃဲၤစခါန့ၣ် လဲၤတၢၤလီၤဝဲဒၣ် drone အဃိန့ၣ် တၢၤလီၤဝဲခံဘျီ ဒီးအဝဲသ့ၣ်န့ၣ် သးတမံဝဲဘၣ်လၢတၢ်ဂ့ၢ်ဖီခိၣ်န့ၣ် ကိးဝဲဒၣ်သဝီတဖျၢၣ်န့ၣ်ခံဂၤ လၢခံဟံးန့ၢ်အဝဲသ့ၣ်တၢ်ဘံၣ်တၢ်ဘၢဒီးကဘၣ်လူၤကွၢ်ဝဲ drone နီၤ. နလူၤကွၢ် drone န့ၣ် အဝဲတဲယသံကွၢ်သံဒိးတၢ်လၢလီၤတံၢ်လီၤဆဲးလီၤ ဒီးမၢလဲၤအဝဲဒၣ်မၢလဲၤန့ၣ် လဲၤပိၢ်စၢ် တဲဝဲဒၣ်မၢလဲၤအိၣ်ခိးဝဲလၢစံာ်ပျီပူၤမ့ၢ်ဂ့ၤ လၢတဘူးတယံၤဒီးအဝဲသုးကလၢၤအလီၢ်ဖဲန့ၣ် ဒီးမၢလဲၤလၢခီၣ် လဲၤအိၣ်ခိးလၢခီၣ်လီၤ ဒီး drone မ့ၢ်ဟဲန့ၣ် တဲဝဲဒၣ်ကီၢ်သူလ့ၤအ drone မ့ၢ်ဟဲဖျါန့ၣ် မၢဟးက့ၤတဲပၠးအဝဲသ့ၣ်လၢ အဝဲစခါပူၤ မၢဟးက့ၤတဲပၠးအဝဲသ့ၣ်နီၤ. နမ့ၢ်တဲကျၢၤလၢ phone ဒီးကလဲၤအသးတမံၤနီၤ ပတဲဒ်လဲၣ်အိၣ်လၢန့ၣ်ဒီး မ့ၢ်လဲၤလၢ second ဟးက့ၤတဲ နမၢဝဲပှၤဟးက့ၤလူၤတဲအီၤလၢခီၣ်လီၤ တဲဝဲမ့ၢ်ထံၣ်ဒီး drone မ့ၢ်ဟဲဘၣ်ပူၤသၢပျၢၤသနာ်က့န့ၣ် အဝဲပှၤကဟးက့ၤတဲနၤလၢခီၣ်လၢကချုးအီၤတချုးအီၤဒ်န့ၣ် အဝဲန့ၣ် အဝဲနဘၣ်ဒိသူၣ်ဒိသးအံၤမ့ၢ်နီၤ လၢအဝဲ BGF လၢမၢလီၤတၢ်တဖၣ်န့ၣ်နီၤ နကဟဲက့ၤစံၣ်လၢခီၣ်ဒီးတမ့ၢ်တၢ်ညီဘၣ်နီၤ တၢ်လၢ drone ဒီးယူၤချ့အံၤမ့ၢ်ဧါ အဃိသတးဒီး ဒ်န့ၣ်တထံၣ် ဒီးအဝဲသ့ၣ်ဃုထၢထီၣ်ဝဲဒၣ်သဝီတဖျၢၣ်န့ၣ် ပှၤကညီခံဂၤန့ၣ် သဝီလၢအသ့ၣ်ကိးဆူၣ်ဝဲဒၣ်န့ၣ် လၢဆၢကတီၢ်ခဲအံၤန့ၣ် သဝီသ့ၣ်တဖၣ်န့ၣ်မ့ၢ်ဝဲဒၣ် အဝဲလၢပှၤကဘၣ်လဲၤကွၢ်ဃုာ်ဝဲသ့ၣ်န့ၣ်မ့ၢ်ဝဲဒၣ်နီၤ ချၢၣ်ဃဲၤ နိၣ်မကွံ နိၣ်ဖိမိၢ် နိၣ်ဘၣ်ဝါ ကိနါကၠံ လီၢ်ပူၤဒီးပျီကတိၤနီၤ သဝီသ့ၣ်တဖၣ်န့ၣ် အဝဲန့ၣ် တဖျၢၣ်န့ၣ်ခံဂၤ ပှၤကဘၣ်လဲၤဝဲလီၤ ကဘၣ်လဲၤဝဲလီၤတံၢ်လီၤ. အဃိသတးန့ၣ် မ့ၢ်တလဲၤဘၣ်န့ၣ် အဝဲသ့ၣ် ဃ့အီၣ်လီၤဝဲ မၢစုမီၤစိးဝဲ ဒီးအဝဲဒၣ်ဒိဒၣ်ဝဲဒၣ်နီၤ. ဒီးခံဂၤတခါန့ၣ် တၢ်ဂ့ၢ်တၢ်ကျိၤလၢပိာ်ထွဲထီၣ်အသးန့ၣ် မ့ၢ်ကဒီးဒ်အံၤနီၤ ပှၤသဝီဖိသ့ၣ်တဖၣ်တနံၤခံဂၤန့ၣ် တမ့ၢ်လၢ အဝဲဒၣ် အဝဲမၢကလီကလီတကးဘၣ် မၢဝဲတၢ်လဲၤခူၣ်လၢၢ်ခူၣ်လ့စ့ၢ်ကီးနီၤ မၢဝဲတၢ်ဟဲခူၣ်ဝဲဒၣ်လၢၢ်လ့ဖးဒိၣ်လၢၢ်ဖးဒိၣ်သ့ၣ်တဖၣ်န့ၣ် လၢကဟဲမၤကျၢၤထီၣ်ဝဲဒၣ် အသ့ၣ်သုးကလၢၤတၢ်လီၢ် ဒီးအဝဲသ့ၣ်မၤကျၢၤထီၣ်ဝဲဒၣ်အသ့ၣ်ဖိးသ့ၣ်တဖၣ်နီၤ ဒီးအဝဲန့ၣ် မၢထီၣ်ကဒီးဝဲဒၣ်သဝီသးပှၢ်သ့ၣ်တဖၣ်န့ၣ် ဘၣ်လူၤဃုငါန့ၢ်အဝဲသ့ၣ်န့ၣ် ပှၤသဝီဖိန့ၣ် တဂၤန့ၣ်ဃုမၢနီၤ တနံၤန့ၣ် စ့ပယီၤန့ၣ်ဃုမၢ ဒီးတနံၤခံဂၤ လၢသဝီ အဝဲလၢပကိးထီၣ်မံၤမုၣ်ကီၢ်န့ၣ် သဝီန့ၣ်အိၣ်ဝဲဒၣ် တဖျၢၣ်ခံဖျၢၣ်သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်ဃုဖျၢၣ်နွံဖျၢၣ်ဃိးဖျၢၣ်န့ၣ် သဝီဃိးဖျၢၣ်န့ၣ် ပှၤကညီခံဂၤဒီးလီၤတဲာ်ဝဲဒၣ် 16 ဂၤမ့ၢ်တနံၤန့ၣ်နီၤ 16 ဂၤမၢလဲၤအိၣ်ခိးဝဲတၢ်ဘံၣ်တၢ်ဘၢလၢ ကြဲးခိၣ်ထီဒီးအိၣ်ယံၤ ဒီးအဝဲဒၣ် မ့မ့ၢ်ပှၤလဲၤခူၣ်လ့ဘၣ်န့ၣ် မၢထးထီၣ်ဝဲသဝီဖိဖဲသဝီန့ၣ် မၢလူၤငါန့ၢ်ပှၤကညီဒ်န့ၣ် တမ့ၢ်လၢအဝဲသ့ၣ်ထုးထီၣ်ကျိၣ်စ့လၢကစၢ်ထၢအူဘၣ်နီၤ အဝဲသ့ၣ်မၢဒီးသဝီဖိဝဲဒ်န့ၣ် အဝဲန့ၣ်ပကတိၤဒ်န့ၣ် ဖျါရှဲလီၤနီၤ ဒီးသဝီဖိန့ၣ် ဘၣ်လူၤငါကဒီးဝဲသဝီဖိအဂၤတဖၣ်ဒီးတနံၤန့ၣ်ဃုမၢ ဒီးပှၤဟဲမၤတမုာ်ယံၤဘၣ် တနံၤဃုမၢနာ်က့သ့ၣ် ပှၤတၢ်ဖံးတၢ်မၤလၢအဂၤန့ၣ် အိၣ်ဒီဒူၣ်ဒီး အဃိသတးဒီး လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် တကးဘၣ်အမဲာ်ညါန့ၣ် ဖဲချၢၣ်ဃဲၤအစခါန့ၣ်နီၤ ချၢၣ်ဃဲၤအစခါန့ၣ်နီၤ အဝဲအိၣ်ယီသးဒီးပယီၤသုးဒီး BGF ဖဲန့ၣ်လီၤ. ဒီးပယီၤသုးလၢဟဲအိၣ်သ့ၣ်တဖၣ်န့ၣ်နီၤ အဝဲဒၣ် ကလဲၤဆူမဲာ်ညါဒီးလဲၤဝဲတၢ်တသ့သ့နီၤ BGF န့ၣ် တပိာ်တမၤထွဲန့ၢ်အီၤလၢၤဘၣ်အဃိန့ၣ် တၢ်အံၤကိးအိၣ်ဒီးဖဲန့ၣ် ကက့ၤလၢလီၢ်ခံအီၤဒီးက့ၤလီၤတသ့သ့. အဃိသတးန့ၣ် လၢမုၢ်ဟါလီၤအဆၢကတီၢ်န့ၣ် အဝဲသ့ၣ် ဖဲချၢၣ်ဃဲၤသဝီပူၤန့ၣ် အဝဲမၢပှၤသဝီဖိသ့ၣ်တဖၣ်ဟးထီၣ် ဟးထီၣ်ဝဲလၢချၢၣ်ဃဲၤသဝီပူၤ ဒီးအဝဲသ့ၣ်သုးကလၢၤအလီၢ်န့ၣ် ဟးပာ်တီၢ်ဝဲပှၤကညီတဂၤခံဂၤ ဒီးမၢပှၤသဝီဖိလဲၤအိၣ်ခိးန့ၢ်အီၤဖဲန့ၣ် ဒီးမ့မ့ၢ်အကစၢ်န့ၣ် လဲၤအိၣ်ဝဲဒၣ်လၢပှၤသဝီဖိခူၣ်ဝဲတၢ်ပူၤအလီၢ်သ့ၣ်တဖၣ်န့ၣ် ပယီၤသုးသ့ၣ်တဖၣ်န့ၣ် လဲၤအိၣ်ဝဲဖဲန့ၣ် ပျံၤတၢ်နီၤ လဲၤအိၣ်ဝဲဖဲဖဲန့ၣ်အဃိန့ၣ် ဒူဖိသဝီဖိမၤတသ့ဘၣ်ဒီးဘၣ်ဟးထီၣ် ဒီးဟးမၤပျံၤမၤဖုးစ့ၢ်ကီးပှၤဖိပှၤမါ ဒီးမုၢ်လိၣ်ဘိဖိသ့ၣ် ဖိသၣ်မုၣ်လၢဒိၣ်ထီၣ်သီသ့ၣ်တဖၣ် ဟးမၤပျံၤမၤဖုးဝဲ ဒ်သိးကလူၤမၤတရူးတပျီတပၤဖိစၢ်ဒီး ပှၤပျံၤဘၣ်ဝဲသ့ၣ်ဒီး အဝဲဒၣ်ပှၤမၤန့ၣ် ပှၤမၤတဘူၣ်ဝဲဒီးပှၤဘၣ်ဟးထီၣ်ဒီးပှၤဘၣ်ဟးထီၣ် အဝဲသ့ၣ်ဟးအိၣ်ဝဲလၢတၢ်လီၢ်ဝဲန့ၣ် ဒီးတၢ်ဂ့ၢ်ဝဲအံၤအဖီခိၣ်အီၤဒ်န့ၣ် ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤအီၤဒ်န့ၣ် အဝဲကမျၢၢ်န့ၣ် တီထီၣ်တၢ်ဂ့ၢ်အိၣ်ဝဲစ့ၢ်ကီး ဘၣ်မနုၤအဃိလၢတထီၣ်မၤရှဲမၤပျီဝဲဘၣ်လဲၣ်. ဒီးတၢ်လၢဒုးယၤတကပၤန့ၣ် ပနၢ်ပၢၢ်သ့စ့ၢ်ကီး ပနၢ်ပၢၢ်ထွဲအိၣ်စ့ၢ်ကီးနီၤ နကဒုးတၢ်ဟီဒီးကွၢ်ကးနီၤ အဝဲသ့ၣ်လဲၤအိၣ်ဒီးလၢသဝီခၢၣ်သးသဝီဖိအကျါအီၤဒ်န့ၣ် အသ့ၣ်ဟံးဒီးဝဲခီၣ်တဃာ် cover တခါလၢ အဝဲသ့ၣ် ပှၤမ့ၢ်ဟဲမၤအဝဲသ့ၣ်ဒီး ကပာ်ထီၣ်ဒီးဝဲတၢ်ဒ့တၢ်ကမၣ်လၢ ကီၢ်သူလ့ၤန့ၣ်ခးဒီးအဝဲကမျၢၢ်ဒီးယကန့ၣ်အဃိန့ၣ် မ့ၢ်တၢ်ဂ့ၢ်ကီတခါဒီး အဝဲန့ၣ်အဃိန့ၣ် တၢ်ဂ့ၢ်ကီအိၣ်ဒီးလၢဒုးယၤကျဲတဖၣ် အဝဲသ့ၣ်သူဝဲဒၣ်လၢတၢ်စုဆူၣ်ခီၣ်တကးလၢတၢ် မ့မ့ၢ်လၢဒုၣ်ဒါတပၤန့ၣ်မ့ၢ်နီၤ BGF တပၤ သူဝဲဒၣ်တၢ်စုဆူၣ်ခီၣ်တကးတပၤလၢ အဝဲဒၣ်တၢ်စိာ်စုကဝဲၤဒီး ဒူလၢသွံၣ်ကဖီထံကဖီလၢ အဝဲဒၣ် တၢ်တတြီတတြၤဒီး အဝဲဒၣ်တၢ်မၤကမၣ်ဝီၤဂ့ၢ်ဝီခွဲးယာ်အဖီခိၣ်န့ၣ် အဝဲသ့ၣ်ဒူဝဲယဲန့ၣ်ဘူၣ်နီၤ. အဃိသတးဒီး လၢပဒီးလၢအဝဲတပတီၢ်န့ၣ်ဟီန့ၣ် အဝဲသ့ၣ်မၢဝဲဒၣ်စ့ၢ်ကီး မၢဝဲသဝီဖိသ့ၣ်တဖၣ်န့ၣ် ဖးကနုာ်ဒီးအဝဲ ဖးကနုာ်ဒီးမိၢ်ဟ့န့ၣ် မၢဝဲဒၣ်သဝီဖိလဲၤကူးသ့ၣ်နီၤ လဲၤကူးသ့ၣ်လၢကစၢ်ကရၢၢ်ပူၤလီၤ. လၢကူးသ့ၣ်လၢကစၢ်ကရၢၢ်ပူၤန့ၣ် သ့ၣ်လၢအဒိၣ်အထီတဖၣ်န့ၣ် မၢဝဲကူးန့ၢ်အီၤခဲလၢာ် မၢဝဲဆှၢလၢသ့ၣ်တၢ်လီၢ် ဒီးမၢဝဲကတဲာ်န့ၢ်အီၤဒီး အဝဲသ့ၣ်မၤကျၢၤထီၣ်ဝဲအသုးကလၢၤတၢ်လီၢ်တၢ်ကျဲဖဲန့ၣ်. ဘၣ်မနုၤအဃိလဲၣ် သ့ၣ်သ့ၣ်တဖၣ်န့ၣ် ကဲဝဲဒၣ်လၢအပူၤကွံာ်န့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ပၢဆှၢဟီၣ်ကဝီၤသုးက့တၢန့ၣ်နီၤ သဝီသ့ၣ်တဖၣ်န့ၣ် ပတဲကီၢ်သူလ့ၤသုးန့ၣ် ဖၠၣ်မၠါန့ၢ်ပာ်ဝဲဒၣ်သဝီဖိသ့ၣ်တဖၣ်အတၢ်နီၤ ဖၠၣ်မၠါန့ၢ်ပာ်ဝဲဒၣ်လၢ အဝဲဒၣ်တဂၤန့ၣ် 5 အ့ကး တဂၤန့ၣ် 5 အ့ကးလၢကစၢ်ကဖံးအီၣ်ကမၤအီၣ်ဒၣ်ဝဲဒီး သ့ၣ်ဒီးကအိၣ်လၢဝဲဖဲဖဲန့ၣ်ဒီး တလးအီၣ်လၢ်မတၤလၢ်ကအိၣ်တနီၤနီၤ သ့ၣ်ဒီးအိၣ်ကလုာ်ကလုာ်ဒီး အဝဲသ့ၣ်ကသူအီၤဒီးဝဲ ဘၣ်မနုၤအဃိလဲၣ်န့ၣ် လၢအပူၤကွံာ်န့ၣ် ဘၣ်ဟ့ၣ်ဝဲတၢ်ခိၣ်တၢ်သွဲနီၤ ဘၣ်ဟ့ၣ်ဝဲတၢ်ခိၣ်တၢ်သွဲန့ၣ် လၢကီၢ်သူလ့ၤန့ၣ် အဝဲဘၣ်ဟ့ၣ်အိၣ်စ့ၢ်ကီး သနာ်က့န့ၣ် ခဲခဲလၢတၢ်ဘၣ်ဟ့ၣ်ဝဲတၢ်ခိၣ်တၢ်သွဲလၢဆူၣ်ဆူၣ်ကိၤကိၤခဲခဲအံၤန့ၣ် ပဝဲလၢပှၤလၢဟဲထၢဆူၣ်န့ၢ်တၢ်ခိၣ်တၢ်သွဲန့ၣ် အါထီၣ်ဝဲဒၣ်ပယီၤသုးဒီး BGF ခံဒူၣ်ဒီးအဃိသတးဒီး အဝဲသ့ၣ်ဖဲဖဲတၢ်ကဲထီၣ်သးဝံၤအလီၢ်ခံန့ၣ် လၢကီၢ်သူလ့ၤတပၤဒီးတထၢဝဲလၢၤဘၣ်. သနာ်က့ဒီးအဝဲသ့ၣ် ဒ်ကမျၢၢ်ကဖံးအီၣ်မၤအီၣ်လီၢ်န့ၣ် ပာ်ဝဲဒၣ်တဂၤန့ၣ် 5 အ့ကး 5 အ့ကးလၢ သ့ၣ်ဖိဝါဖိမဲထီၣ်လီၢ်ဒီး ကမၤအီၣ်မၤအီဝဲဒၣ်န့ၣ် ပှၤဖၠၣ်မၠါန့ၢ်ပာ်ဝဲ တၢ်လီၢ်ကရၢၢ်သ့ၣ်တဖၣ်လၢကဟးမၤအီၣ်ကျိးသ့ၣ်ကဒံကဒါန့ၣ် သနာ်က့န့ၣ် သ့ၣ်လၢအဒိၣ်ထီၣ်ထီတဖၣ်န့ၣ် မိၢ်ဟ့ဒီးအဝဲဖးကနုာ်န့ၣ် မၢဝဲလဲၤကူးဝဲဒၣ် မၢဝဲလဲၤကူးဝဲဒၣ် ဒီးပယီၤသုးသ့ၣ်တဖၣ်န့ၣ် မၢဝဲလဲၤကူး မၢဝဲဟဲဆှၢအဃိန့ၣ် ကဲထီၣ်ဝဲဒူသဝီဖိသ့ၣ်တဖၣ် တၢ်ဝံတၢ်ဃၢတခါအဖီခိၣ်န့ၣ်လီၤ. အဃိသတးန့ၣ် တၢ်လၢပကိးလီၤသးလၢကညီကလုာ်န့ၣ် တမ့ၢ်လၢပဒုးအ့ၣ်လိာ်သး ပှၤမတဂၤမးတသးလီတၢ်ဒုးတၢ်ယၤလၢပှၤကညီဖိကဒဲဒဲကအ့ၣ်လိာ်သးဘၣ်. ဒီးအဝဲဒၣ် ပကိးလီၤသးလၢကညီ သနာ်က့န့ၣ် ပအီၣ်မ့ၤဝီဝါ ပသးမ့ၢ်တလီၤဘၣ်ကညီဘၣ်န့ၣ် အဝဲဒၣ်ပအီၣ်မ့ၤဝီဝါ ကိးသးလၢကညီ ပသးမ့ၢ်တလီၤပပှၤကညီ ပမ့ၢ်တအဲၣ်ပပှၤကလုာ် ပမ့ၢ်တအဲၣ်လီၤပကသွံၣ်ပထံပစၢၤပသွဲၣ်ဘၣ်န့ၣ် လီၤဂာ်ဒ်သိးလၢ တၢ်ဖိတၢ်လံၤတခါလၢတရံးအီၣ်ဆၣ်ဒီး ကဒွံအီၣ်ဆၣ်လၢကျိာ်ပူၤလီၤနီၤ တၢ်ကီလွံၢ်ဃီဒ်န့ၣ်လီၤနီၤ. အဃိသတးန့ၣ် ပမ့ၢ်တဲန့ၣ်ဆူၣ်တလၢ အဃိသတးဒီးတၢ်ဂ့ၢ်န့ၣ် ပိာ်ထွဲထီၣ်သးခံဖဲဖဲန့ၣ်ဝံၤဝံၤအလီၢ်ခံန့ၣ်နီၤ တၢ်ဂ့ၢ်န့ၣ်လၢဃုသ့ၣ်ညါဝဲလီၤတံၢ်လီၤဆဲးန့ၣ်နီၤ ဖးကနုာ်ဒီးမိၢ်ဟ့န့ၣ်နီၤ အဝဲတအဲၣ်ဒိးမၤဝဲဘၣ်နီၤ အဝဲတအဲၣ်ဒိးမၤဝဲဘၣ်နီၤ ဘၣ်မနုၤအဃိဘၣ်တအဲၣ်ဒိးမၤဝဲဘၣ်လဲၣ်န့ၣ် ခီဖျိလၢတၢ်နဲၣ်လီၤလၢအဖီခိၣ်န့ၣ်အိၣ်တပတီၢ်ဒီးနီၤ တၢ်နဲၣ်လီၤလၢအဖီခိၣ်န့ၣ်မ့ၢ်ဒၣ်မီၤတ့ၤဝ့နီၤ မီၤတ့ၤဝ့န့ၣ်နဲၣ်လီၤဝဲ တၢ်လၢမီၤတ့ၤဝ့န့ၣ် အသုးဒ့ခိၣ် အသုးရ့ၣ်ခိၣ်ဒၣ်လဲာ်ဘၣ်ပျံၤအီၤနီၤ အသုးရ့ၣ်ခိၣ်လၢအဝဲဒၣ် ပသ့ၣ်ညါလၢအအိၣ်ဝဲလၢသုးက့ယဲၢ်ဟီၣ်ကဝီၤပူၤလၢ BGF တပၤန့ၣ်နီၤ အသုးရ့ၣ်ခိၣ်မးန့ၣ် ဘၣ်ပျံၤအီၤဒံး ပူၤမီၤဆံၣ်န့ၣ် ဘၣ်ပျံၤဘၣ်အီၤဒံးနီၤ ခီဖျိလၢအဝဲရ့ဒီးပယီၤသုးခိၣ်သုးနၢ်တဘိဘိထံထံခိၣ်နၢ်လၢဒိၣ်ထီပယီၤသုးခိၣ်သုးနၢ်အဃိန့ၣ် သုးခိၣ်ဒၣ်ဘၣ်ပျံၤအီၤ အဝဲကဲမ့ၢ်အသုးဒ့ခိၣ်ပတီၢ်လီၤ. သနာ်က့ဒီးအဝဲ ဘၣ်မနုၤအဃိလၢယကိးထီၣ်မီၤတ့ၤဝ့န့ၣ်နီၤ မီၤတ့ၤဝ့လၢ BGF အကျါန့ၣ် မီၤတ့ၤဝ့န့ၣ် အိၣ်ဝဲဒၣ်သၢတ့ၤဝ့နီၤ ဒီပုၢ်ဒီဝဲၢ်သ့ၣ် အိၣ်ဝဲဒၣ်သၢတ့ၤဝ့န့ၣ် အအိၣ်ဒီးအလီၢ်လၤကိးဂၤဒဲးလီၤ. အိၣ်ဝဲသုးက့ဃုတတ့ၤဝ့ လၢသုးက့နွံဟီၣ်ကဝီၤပူၤန့ၣ် တတ့ၤဝ့ သုးက့တၢဟီၣ်ကဝီၤပူၤန့ၣ်တတ့ၤဝ့ မီၤတ့ၤဝ့လၢမၢလီၤတၢ်လၢမံၤဟူသၣ်ဖျါဝဲန့ၣ် မ့ၢ်ဒၣ်မီၤတ့ၤဝ့လၢထံကုၢ်မီၤတ့ၤဝ့န့ၣ်လီၤ. အဃိသတးန့ၣ် ပတအဲၣ်ဒိးယၢၤပှၤမံၤပှၤသၣ်ယံၤဘၣ် တမ့ၢ်တၢ်မုာ်တၢ်ယုၢ်ဘၣ်ပှၤယံၤဘၣ် ခီဖျိသးလၢတၢ်ဂ့ၢ်ဝဲကပၤပၤအဖီခိၣ် ဒ်သိးထံဖိကီၢ်ဖိကမျၢၢ်သ့ၣ်တဖၣ် ကသ့ၣ်ညါထွဲဝဲတၢ်ဂ့ၢ်တၢ်ကျိၤလၢ ထံဖိကီၢ်ဖိတၢ်တူၢ်ဘၣ်ကမျၢၢ်သ့ၣ်တဖၣ် တၢ်တူၢ်ဘၣ်သ့ၣ်တဖၣ် လၢ အဝဲဒၣ်ပှၤဖီၣ်စုကဝဲၤသ့ၣ်တဖၣ် အဝဲအတၢ်ဒိၣ်စိဒိၣ်ကမီၤဝဲဒၣ်လၢတတြီတတြၢ်မၤဘၣ်ဒိအဂ့ၢ်ဝီခွဲးယာ်ဖီခိၣ်အဃိန့ၣ်နီၤ ခီဖျိသးလၢ မီၤစိရိၤအပှၤတဖၣ်လၢမၤသကိးဒီးမီၤစိရိၤ သူဝဲတၢ်စုဆူၣ်ခီၣ်တကးလၢတၢ်ဖီၣ်စုကဝဲၤလၢ အတဘၣ်ဝဲဒၣ်လၢတၢ်ဘၣ်ဘျးဘၣ်ဒါဒီး တၢ်ဘျၢသဲစးဒီး ပှၤဂ့ၢ်ဝီခွဲးယာ်ဒီးကမျၢၢ်ဘၣ်အဃိသတးဒီး ပပာ်ဖျါန့ၢ်ပပှၤကလုာ်ကညီဖိအဂီၢ်ဒ်န့ၣ်လီၤ. အဃိသတးန့ၣ် အဝဲတမ့ၢ်လၢ ပတဲဒုးတဲယၤလိာ်သးတမ့ၢ်ဘၣ်. တၢ်နီၢ်နီၢ်တခီန့ၣ် ပတဲတၢ်ရှဲရှဲလီၤဝဲဒၣ်ဒီး အဝဲဒၣ်တၢ်လၢပှၤလၢဂဲၤဆၢထၢၣ်သဃဲၤဃုာ်ဒီးမီၤစိရိၤ ပယီၤမီၤစိရိၤန့ၣ် ပပာ်ပနီၣ်လၢပကညီဒုၣ်ဒါသုးလီၤ. အဝဲန့ၣ် တၢ်လၢအဂၤန့ၣ်တဲထီထီကလီလီၤနီၤ. အဃိသတးန့ၣ်ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤဒုးကကတၢၢ်ဖဲ တၢ်ဆၢကတီၢ်ဒ်လဲၣ်တလၢသးဖးအါညါလံနီၤ. အဃိသတးဒီး အိၣ်ဆူၣ်အိၣ်ချ့ကိးဂၤဒဲးနီၤ. ထံၣ်အသးလၢခံတၢ်ကစီၣ်လၢအသီတဖျၢၣ်ဒီးနီၤ လၢတၢ်ဂ့ၢ်တၢ်ကျိၤမ့ၢ်အိၣ်တမံၤမံၤဒီး ယကပာ်ဖျါန့ၢ်သု မ့မ့ၢ်လၢတၢ်မ့ၢ်တၢ်တီန့ၣ် ဟ့ၣ်ဒီး research တၢ်မ့ၢ်တၢ်တီဃီ လၢပကဃုသု န့ၢ်သုလၢမ့ၢ်လီၤတံၢ်လီၤဆဲးဒီး ပကပာ်ဖျါန့ၢ်သုတတီၤလိၤန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်လၢသုစူၢ်သုနာ်အီၤတစူၢ်လၢ်လၢ်မ့ၢ်ဂ့ၤ လၢသုဟီၣ်ကဝီၤသုတၢ်ပၢတၢ်ဆှၢဒၣ်ဝဲန့ၣ် ကလဲၤတၢ်ဒီးသုကဖံးကမၤအီၤ တၢ်ဒီးသုကအံးထွဲကွၢ်ထွဲသုန့ၣ်မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး.